တၢ်ဒုးကဲထီၣ်လၢသုးက့ယဲၢ် သုးက့တၢ သုးက့သၢ ခီဖျိသးလၢပယီၤသ့ၣ်တဖၣ်န့ၣ် ဆှၢထီၣ်အါထီၣ်တၢ်အီၣ် ဒီးမၤအါထီၣ်သုးအဃိန့ၣ် တၢ်ဒုးကဲထီၣ် ဒီးဖဲပူၤကွံာ် ပနၢ်ဟူဘၣ်လၢဟဲထီၣ်ဒီး BGF သ့ၣ်တဖၣ်အဃိန့ၣ်ဒီး လၢသုးက့တၢ သုးက့ယဲၢ်အဆၢသ့ၣ်တဖၣ်န့ၣ် တၢ်ဒုးကဲထီၣ် ဒီးခဲခဲအံၤန့ၣ် တနံၤညါအံၤန့ၣ် တၢ်ဒုးကဲထီၣ်စ့ၢ်ကီးလၢအဝဲန့ၣ် လၢသုးက့ဃုတပၤ ခီဖျိသးလၢ ဒုၣ်ဒါပယီၤသုးမီၤစိရိၤတဖၣ်န့ၣ် လဲၤနုာ်လီၤဝဲဒၣ်လၢလ့ခ့ကိၣ် တဃ့ခွဲးဘၣ်နုာ်လီၤဒီးဖီၣ်ဝဲဒၣ်ပှၤကညီဖဲအသး အဃိန့ၣ်ဒီးတၢ်ဒုး ပှၤကညီဖိန့ၣ် တူၢ်တကဲလၢၤဘၣ်အဃိဒီးတၢ်ဒုးစးထီၣ် တၢ်ဒုးစးထီၣ်ဒီး ပယီၤဒုးသံတဘၣ်ဒိဒီဒူၣ်လီၤ. အဃိန့ၣ်တၢ်ဒုးန့ၣ် နၢ်သပှၢ်ကတၢၢ်လၢကဆဲးဒုးသးဆူမဲာ်ညါခီဒံး ကဆဲးကဲထီၣ်သးဆူမဲာ်ညါခီဒံး ဘၣ်မနုၤအဃိလဲၣ် ပနၢ်ဟူဘၣ်လၢစးထီၣ်လၢကီၢ်ကရ့ၣ်ဒီးတုၤထီၣ်တဆီတဆီ တၢ်ဒုးကဲထီၣ်ကတၢၢ်တၢၢ်လီၤ. အဃိန့ၣ်ဒီး နၢ်ဟူဘၣ်စ့ၢ်ကီးလၢထံဖိကီၢ်ဖိသ့ၣ်တဖၣ်န့ၣ် ခီဖျိသးလၢတၢ်ဒုးတၢ်ယၤအိၣ်အဃိဒီး ဃ့ၢ်ခီလၢယိၤကီၢ် အိၣ်ကဒု အဝဲ ဘၣ်ဘၣ်ကီဘၣ်ခဲသ့ၣ်တဖၣ်အိၣ်အါမး အဃိန့ၣ် အဝဲ ပဆၢလၢပှၤကညီလၢ အဝဲထံချၢကီၢ်ချၢမ့ၢ်ဂ့ၤ လၢဟ့ၣ်မၤစၢၤတၢ်သ့မ့ၢ်ဂ့ၤ လၢအသးအိၣ်မၤစၢၤပှၤဘၣ်ဃ့ၢ်ထီၣ်လၢကီၢ်ဆၢသ့ၣ်တဖၣ်စ့ၢ်ကီးန့ၣ် ပာ်သူၣ်ပာ်သးဒီးပကအိၣ်ကတဲာ်ကတီၤစ့ၢ်ကီးပသး ဒီးယနၢ်သပှၢ်ကတၢၢ်လၢတၢ်တဘျီညါအံၤန့ၣ် ခီဖျိသးလၢ သုးမီၤစိရိၤန့ၣ် ခီဖျိသးလၢပှၤဟီၣ်ခိၣ်ချၢဒီး ခီပညီန့ၣ် ဟံးန့ၢ်တၢ်ကမၣ် ဟံးန့ၢ်ဂ့ၢ်ဝီ ဒီးကဘၣ်ထီၣ်ဝဲဒၣ် တၢ် အဝဲန့ၣ်မ့ၢ်တၢ် အဝဲန့ၣ် ဘၢကွီၢ်လၢကီၢ်ချၢသ့ၣ်တဖၣ် ဘၣ်ဃးလၢအဝဲသ့ၣ်တၢ်မၤသံမၤဝီပှၤကညီ တၢ်လီၤမၢ်ပှၤကညီသ့ၣ်တဖၣ်အဃိန့ၣ် အဝဲသ့ၣ်တဖၣ်န့ၣ် ဟီၣ်ခိၣ်ချၢဒီတဘ့ၣ်န့ၣ် ထီဒါအဝဲသ့ၣ် ဒီးတကတီၢ်ဃီန့ၣ် အထံဖိကီၢ်ဖိထီဒါအီၤ ဒီးဆၢကတီၢ်ဝဲန့ၣ် မ့ၢ်ဆၢကတီၢ်ဂ့ၤကတၢၢ်လၢ ပဝဲ ပှၤကညီမ့ၢ်ဂ့ၤ ကလုာ်ဒူၣ်တဖၣ်မ့ၢ်ဂ့ၤလၢဃ့ဝဲဒၣ် တၢ်ခွဲးတၢ်ယာ်လၢပှၤတၢ်သဘျ့အဂီၢ် တၢ်ခွဲးတၢ်ယာ်လၢတၢ်ပၢလီၤသး တၢ်ခွဲးတၢ်ယာ်လၢကန့ၢ်က့ၤထံကီၢ်န့ၣ် မ့ၢ်တၢ်ခွဲးတၢ်ယာ်ဂ့ၤကတၢၢ်လီၤ. အဃိန့ၣ် ပကဟဲက့ၤပာ်ဖှိၣ်လိာ်သးတပူၤဃီ ပှၤကညီဖိလၢ ဖီၣ်စုကဝဲၤလၢလီၤမုၢ်ပြံပြါလၢအပူၤကွံာ်သ့ၣ်တဖၣ်စ့ၢ်ကီး နၢ်သပှၢ်ကတၢၢ်လၢဆၢကတီၢ်ဝဲအံၤန့ၣ် သုမ့ၢ်တမၤဘၣ်န့ၣ် လၢခံန့ၣ်တညီဘၣ်. အဃိန့ၣ်န့ၣ် ပာ်ဖှိၣ်လိာ်က့ၤသး ပမၤနၢၤလီၤ. ဆိကမိၣ်ပမ့ၢ်မၤဃူဃူဖိးဖိးန့ၣ် တနံၣ်အတီၢ်ပူၤန့ၣ် အဝဲန့ၣ်တၢ်ဆီတလဲသးအိၣ်လီၤ. အဃိန့ၣ် တဘၣ်သးဆ့တဂ့ၤ သးဟးဂီၤတဂ့ၤ မၤဃူဃူဒူဒူ ဒီးတၢ်ခွဲးတၢ်ယာ်န့ၣ်အိၣ်လၢပစုပူၤလီၤ. ပမ့ၢ်မၤစၢၤပယီၤဖဲ ပယီၤကလီၤဃံၤဒီး ပမ့ၢ်မူထီၣ်ပယီၤန့ၣ် လၢပဂီၢ်နာ်က့န့ၣ် အဘျုးအဖှိၣ်တအိၣ်က့ဘၣ်. ဆူမဲာ်ညါခီအဂီၢ်လၢ ဖိလံၤသ့ၣ်တဖၣ်အဂီၢ်နာ်က့န့ၣ် အဘျုးအဖှိၣ်တအိၣ်ဘၣ်. အိၣ်လၢပယီၤကယီၢ်တံၢ်ဆီၣ်ဘၢ မၤနးမၤဖှီၣ်အဝဲသ့ၣ်တဖၣ်ထီဘိလီၤ. အဃိန့ၣ်န့ၣ် ဆၢကတီၢ်ဘၣ်လၢပာ်ဖှိၣ်လိာ်သးခဲလၢာ်ခဲဆ့ အိၣ်ဒီးတၢ်ထံၣ်တမံၤဃီ တၢ်ပာ်သးတမံၤဃီလၢပပှၤကလုာ် ပတၢ်မၤနၢၤအဂီၢ် ဒီးပကသူၣ်ထီၣ်က့ၤ ပထံပကီၢ် ပတၢ်သဘျ့လၢပကစၢ်ဒၣ်ဝဲ, ဒီးဖဲန့ၣ်န့ၣ် ပပှၤကလုာ်သ့ၣ်တဖၣ်ကအိၣ်ဘၣ်မုာ်မုာ်ခုၣ်ခုၣ် လၢပှၤကညီတၢ်ပၢတၢ်ပြးအဖီလာ် လၢပှၤကညီထံကီၢ်အဖီလာ်, ဒီးလၢနီၣ်တယၢ် ပှၤကညီဒီတကလုာ်နီၣ်တယၢ်တဘ့ၣ်ဃီအဖီလာ်န့ၣ် မ့ၢ်ဝဲဒၣ် ယတၢ်ကတိၤဟ့ၣ်ဂံၢ်ဟ့ၣ်ဘါက့ၤ ပပှၤကလုာ်ဒီး ထံဖိကီၢ်ဖိ သုးမုၢ်သံၣ်ဘိသ့ၣ်တဖၣ် ခဲလၢာ်ခဲဆ့လီၤ. ဒုးဆူၣ်ဆူၣ်မၤဆူၣ်ဆူၣ်, အဃိန့ၣ် ပှၤလၢအဒူန့ၣ် ကသံတၢ်တဘျီလီၤ. ပှၤလၢအပျံၤတၢ်န့ၣ် ကသံတဘျီဝံၤတဘျီ တစိၤဝံၤတစိၤ တစိၤဝံၤတစိၤလီၤ. အဃိန့ၣ် ပဘၣ်မၤဃူဃူဒူဒူမၤသကိးလၢ တၢ်သးတဖျၢၣ်ဃီတုၤလၢပန့ၢ်က့ၤ ပထံသဘျ့ကီၢ်သဘျ့တက့ၢ်.